ကဲ ကဲ ဒဲသရၣ်ဖိမးလဲၣ်, ခဲကဲပကလဲၤဒိးဒံးထးနီၤ, ယၤဒ်ဆိကတၢၢ်တဘျီလီၤ ယဟဲပၠးသရၣ်ဂၤခံမး, မ့ၢ်ကနၣ်လၢအူပြီမ့ၢ်သးပိာ်ခံဒၣ်ရဲၣ်မး, ဟဲထံၣ်ဘၣ်ဒီးကစၢၢ်ဘိကနး, မ့ၢ်ကမဒိသးမူကနးနီၤ, ဒဲနတဒိးလီၤ, အဝဲဒံးဆၣ်နီၤ, ဒံးဆၣ်, တတိၢ်တတိၢ်န့ၣ်မး, ဒ်လဲၣ်, ပှၤလီၢ်လံၤ, ပှၤလီၢ်လံၤမၤဒ်လဲၣ်ကွၢ်, အဆံးကဲးဧါ, အယန့ၣ်န့ၣ်, မၤန့ၢ်တတိၢ်, သၢတိၢ်, ကဲလံမးန့ၣ်, အမ့ၢ်ဟဲ အမ့ၢ်ပိာ်တၢ်ကျိၤန့ၣ်, အနးနၢလီၤနီၤ, အဝဲဒုး, ယၤဒုးယပိာ်သုခံလီၤနီၤ, ယတဆဲးဘၣ်နီတဘျီဘၣ်, ယတကွၢ်ဃုဘၣ်နီတဘျီဘၣ်, နကွၢ်မၤမၤလၢ iPhone က့ၤ, နဆိကမိၣ်ကလဲၤဖြဲးအီၤလံမ့ၢ်ဘၣ်, တၢ်န့ၣ် အကမၤ ဝ့ၢ်, မုၢ်လီၤနွံဘၣ်လၢကစၢၢ်ချၢ, မုၢ်လီၤယဲၢ်ဘီ ယဲၢ်ဘီ ယဲၢ်ဘီ, လီၤတၢ်အံၤကျဲအိၣ်, လီၤလံ, လီၤလံ လီၤလံ, ပှၤဘုခ့ဒွဲၣ်, တၢ်ကနးဘုခ့ဒွဲၣ်, ဝ့ၢ်ထိၣ်လဲၤလဲၤ, နကွၢ်ဒဲးဘျီန့ၣ်အိၣ်လူန့ၣ်, အကျဲကလဲၤတုၤဒီးမၤဘုခ့ကျါန့ၣ်, ဝ့ၢ်ဝါလံဝဲ, ဝါလံဘုခ့ကျါလံ, ဖးန့ၣ်, ဝါဖးန့ၣ်, တဲဘၣ်ဘုခ့ကူၣ်လၢန့ၣ်, ယူၢ်အီၣ်လီၤ, ယူၢ်အီၣ်ပိာ်ဖးန့ၣ်န့ၣ်, ဘုခ့ဒိၣ်ဘၢခိၣ်ဘၢနၢ်နၤဝဲ, မိၢ်န့ၣ် မိၢ်န့ၣ်, ဝံၤတခါနီၤ ဖျီၣ်ကျိနၤန့ၣ် ဖျီၣ်ကျိယၤ, အဝဲသရၣ်ဂၤခံဒံး, ဖဲလဲၣ်, လဲၤကွၢ်ဃုဘၣ်ဒံးအကျိ, ဖဲလဲၣ် ဖဲလဲၣ်, ကွၢ်ဒံး, ပှၤခီဟဲ လၢဖီခိၣ်န့ၣ်မး, ဘၣ်ထီၣ်ကွၢ်လၢဖီခိၣ်န့ၣ်, ထံဖိကျိလၢထံခံ, ကနးလီၤဝဲ, ဒီးဖဲမ့ၢ်ဧါ, မၤဘျီတံၢ်လၢ, ဖဲတခိၣ်နီၤ, ဒီးလီၤ, န့ၣ်ပာ်လီၤ ထံဖးညီ, အဝဲက့ၤလီၤ, ပျၢ်, ပျၢ်မ့ၢ်လီၤတံၢ်က့ၤ, မ့ၢ်တၢ်ယဲယဒီးမုာ်ဘၣ်ဒီး, ကွၢ်အီၣ်ဒံးဖး, အီၣ်ယဲန့ၣ်, နမတိ, တၢ်နမတိလီၤကနၤ ဒ်န့ၣ်သရၣ်ဒြီလံ, ပှၤဘံၣ်, ဖဲလဲၣ်နံၤဝဲပှၤ, တၢ်လီၢ်တခါ OK, ကနး, လီၤဝံၤန့ၣ်, မၤနီၣ်ဃာ်ဒီးလံၤက့ၤတက့ၢ်, ဒီးကွၢ်နီၣ်အလီၢ်ကဘၣ်န့ၣ်မး, တၢ်ကဲကလါ, တၢ်ဖိလူၤဆဲးလဲၤလိာ်န့ၣ်, တၢ်လိၣ်ဆဲးသ့ၣ်လီၤ. တၢ်လိၣ်မၤလီၤ, ယိၤဒုးယၤ, န့ၣ်, မၤလီၤလံၤက့ၤ လံၤက့ၤဖဲလီၤ, ဒိၣ်ဃာ်တၢ်ကမူၤဖဲဒၣ်, အဝဲတသ့ၣ်ဘၣ်က့ၤဝဲ, ယီၢ်ယၤသ့ၣ်ဘၣ်က့ၤဖဲန့ၣ်, ဒီးကုၢ်ကုၢ်အိၣ်ဖဲမး, ကုၢ်အိၣ်ဖဲအံၤ, ဖဲခိၣ် တက့ၢ်တက့ၢ်န့ၣ်, တံၢ်လီၤထဲလီၤ, ဝံၤလံလီၤ, ပြဲလီၤမနုၤ, ပြဲလီၤ, ဃုကွၢ်လံ, ဖးန့ၣ်, ကဲ, ပှၤဒီးဝဲတမုၢ်ဟါနီၤ, ဒ်အခိၣ် 30 ဘျဲၣ်, ဟးဒီးဝဲတမုၢ်ဟါဒီး, ပာ်ဖးလဲၢ်, ပာ်ဖးလဲၢ်, ဘၣ်ကျးနီၣ်လံက့ၤက့ၤ, မ့ၢ်ကျးနီၣ်ဘၣ်ဒုးဖးန့ၣ်, ကျးလၢကပၤန့ၣ်, ကျးဖဲန့ၣ်, အသ့ဘိလၢယၤ, မုၢ်ဆါ ဟးတဝံၤဒီးန့ၣ်, မၤသ့ဘိလီၤဒိၣ်ဒီး, သ့ဘိသ့ဘိ, သ့ဘိ, သ့ဘိလီၤဒိၣ်, ဖျၢၣ်ဘၣ်တကုာ်လီၤန့ၣ်, အဝဲပတုာ်ဒီးမးအံၤ, အဝဲကဲဝဲကဲထီၣ် တၢ်ဘျုးတၢ်ဖှိၣ်တၢ်မၤစၢၤကီဖးဒိၣ်တမံၤလၢဒ်သိး ဘုခ့တလၢအါဘၣ်မး, နမ့ၢ်လဲၤဘီၣ်ယဘုခ့ဒီး ယဆိကမိၣ်ထွဲခံမုာ်, ယမ့ၢ်ဘီၣ်နဘုခ့ဒီး နဆိကမိၣ်ထွဲခံမုာ်မး, ပှၤတနီၤတဒါဝဲ, ကျီပသံဝဲဖျိးကွံာ်ဒီဒီထၢလီၤ, ပျဲၢ်ဒီးဝဲလၢ ကၢတကၢန့ၣ်, ပျဲၢ်ဒီးဝဲလၢ ထီၣ်လူၢ်တၢ်လူၢ်တၢ်တြီမုၢ်ကီၢ်, ဟဲကဒီးဖဲထံတြီပူၤ, ယံာ်လံ မုၢ်ဂၤလံ, မုၢ်ဂၤလံ မုၢ်ဂၤလံ ဘၣ်လ့တဖိတၢ်မံၤဒ်အံၤ, မ့ၢ်ကွၢ်တၢ်ဖိခိၣ်ယကပီၤဒံး, ကဲထံၣ်လိာ်သးခဲမုၢ်ဆ့ၣ်ဒီပုၢ်ဝဲၢ် ကဲ တဂီၤညါဒ်ဟဲကွၢ်ကဒါဒံးနီၤ ဒီပုၢ်ဝဲၢ်, ပှၤမၤကဟဲဒီဒံးလၢတၢ်တြီတၢ်လူၢ်န့ၣ်နီၤ, ခဲန့ၣ် ဟဲကွၢ်ကဒါက့ၤအဝဲပဒီဒံးထးမး, ပတကိးဒိက့ၤလၢသးလီၤခံန့ၣ် သရၣ်ဖိတဂၤက့ၤဟဲလူၢ်သးလီၤခံန့ၣ်, ခဲယဲဆိလၢညါ, ပကဘၣ်လဲၤဒီးကစၢၢ်ဖိဖးထီညါနီၤ, အဝဲဒိတၢ်မူတသ့ဘၣ်, ဝဲဖးန့ၣ်, လဲၤပၢလၢန့ၣ်, တရဲပၢလၢန့ၣ် ကစၢၢ်ကလိနီၤ ကညီဖိတၢ်လုၢ်အီၣ်နီၢ်ခိသးသမူ ကွၢ်ဒ်မၤဘုခ့ကျီန့ၣ် ဆိကမိၣ်ဝဲဒ်, မၤပ့ယၤအံၤ ဒီပုၢ်ဒီဝဲၢ်, မၤပ့, ဖဲလဲၣ်, တၢ်ဖိသး, လဲၤကွၢ်ဒံးထး, တၢ်ပမ့ၢ်မၤလၢနသ့ၣ်ကျီပူၤယဲကျီယၤအံၤ မ့ၢ်ပျီပ့ဘၣ်, ဘၣ်ခဲနီၤ တၢ်ဒိၣ်ဆိကမိၣ်န့ၣ်ကနၤနီၤ, မၤတံၢ်, ဝဲတၢ်လုၢ်တၢ်တြီလဲၣ်, ဟဲကွၢ်တၢ်ဒ်လံနီၤ, လၢဘုခ့ကျါဟဲလီၤလံ, ဟဲလီၤလၢကျီကျဲကျီကျဲဘုခ့ကျါ, ဝဲ လဲၤကွၢ်ကၠူဝဲဒၣ်, မ့ၢ်ကမၤသးယလဲၤသ့ၣ်ညါဘၣ်, ဝဲမၤဘီၣ်ဘုခ့လၢကစၢၢ်ကပၤဒီး မ့ၢ်တၢ်ဘီၣ်လၢဝဲ, ကညီဖိတၢ်လုၢ်အီၣ်နီၢ်ခိသးသမူအံၤနီၤ, ကိးဘၣ်တမီၢ်လၢယၤယၤအံၤ ယဘၣ်ခု, ကဲ, ဘုခ့သၣ်တကဘၣ်ဘီၣ်လံ, မၤမျၢ်တံၢ်ဒီး မၤမျၢ်တံၢ်ဒီး, မၤမျၢ်တံၢ်ဒီး, ဒဲ အဝဲ ဘၣ်ယါက့ၤလၢတကွံဒုၣ်အီၤဒီး, ဘၣ်တၢ်လၢအိၣ်ခိၣ်ယၤ, ပှၤခိၣ်လီၤ, လွံၢ်ခိၣ် လွံၢ်ခိၣ်နီၤ ပလၢ်စ့နီၤ, ပလၢ်လီၤ, အလါ, ဒ် ဒီးနၤဝံဆါဝဲတမုာ်ဘၣ်, ဝံဆါတဘၣ်ဘၣ်, လီၤ, လဲၤဘၣ်ဒုးဧါ, သံလံဧါ, ကီၢ်ပူၤ, ကီၢ်ပူၤအိၣ်ဒီး, လဲၤကွၢ်လံ, ယုၢ်မနုၤလဲၣ်, တၢ်ယုၢ်ဖးဒိၣ်မးနီၤ, ယၤမဲာ်မးမ့ၢ်ဖးဒိၣ်ဒံးဧါ, တမ့ၢ်ယုၢ်ပှၤမဲာ်ဘၣ်နီၤ, ယုၢ်ဂီၤနီၤ, ဘၣ်ဒုးလံ, နဲနဲနီၣ်ဘၣ်လီၤန့ၣ်, နယုၢ်ဒုးယုၢ်နၤလဲၣ်, ကွၢ်ဒံး, ယုၢ်ဂၤယဲနီၤ ခိၣ်စူၤခါစူၤလီၤ, မဲာ်ဆူၣ်လၢာ်လံ ယုၢ်ဂၤယုၢ်ဒိၣ်ကတၢၢ်ထဲလဲၣ် ယုၢ်ဂၤ, အဒိၣ်ကတၢၢ်မးလီၤ ယုၢ်ဒုးယုၢ်, နၢ်တအိၣ်လီၤလံ, လၢထံလီၤဆူ လၢထံလီၤဆူ, နထီၣ်ကျဲဝဲလၢပှၤ, ကဲ အိၣ်လၢန့ၣ်တဝံၤဆါက့ဘၣ်, ယုၢ်တအိၣ်လၢၤဘၣ်ဟီဒီးနီၤ, ဒံးဘၣ်တဝံၤဒီး, ဒံးဘၣ်တဝံၤ ဒုးတဘၣ်နီတဘျီ, လၢန့ၣ်က့ၤတၢ်တခိၣ်န့ၣ်, အဝဲဒၣ်ကူဝဲဒိၣ်ခိၣ်သးလီၤနီၤ, ဒီးယုၢ်တဘၣ်ဘၣ်ကူဝဲဒိၣ်ခိၣ်သး, အဝဲမ့ၢ်ဘၣ်ဒီးကဘၣ်တၢ်ထံလီၤ, ဒီးလၢဒိၣ်ခိၣ်သးဒ်ဧါ, ဘၣ်အိၣ် ဝဲတၢ်ဘျုး wow bro. ဒီးတဲလံဒီးတၢ်လီၤတဲာ်မနုၤန့ၣ်, အမၤလီၤတံၢ်လဲၣ်, နကမၤလီၤကဲ, ဒိၣ်ခိၣ်သၣ်လၢအဘဲန့ၣ်, ကဲကဲဟီ, ဝ့ၢ် နတထံၣ်နီတဘျီဘၣ်, ဒိၣ်ခိၣ် သၣ်လၢအဝံၣ်ခီလၢအဒၢထီၣ်နီၤ, အဝဲန့ၣ် အမ့ၢ်ဘၣ်လီၤဒ်န့ၣ်, တဝံၣ်လၢအါလၢၤဘၣ်, အယါသးတမျိုး, အဝဲန့ၣ်, ဒိၣ်ခိၣ်သၣ်နီၤအံၤ, ယဆိကမိၣ်လၢနကျီအလီၤကစဲးကွၢ်လံဧါ, နကွၢ်သ့လဲၣ်, ကွၢ်သ့ဝဲ, ဘၣ်ကွၢ်ယဲန့ၣ်နီၤ, နကွၢ်ကၠူၣ်ဖျါဝဲလဲၣ်, နကွၢ်တၢ်ဖးသ့မနုၤ, ဖူဝဲဒ်မ့ၢ်, နဒိၣ်ခိၣ်သၣ်န့ၣ် အဝံၣ်ယဲနီၤ, နကမၢယအီၣ်ကွၢ်ပၠးနီၤ, အဝဲ, လံကွၢ်န့ၣ် ဆိကတၢၢ်ဒီးလံဝဲ အီၣ်ဘၣ်ဒိၣ်ခိၣ်သၣ်ခဲဒ်, ယဆိကမိၣ်ပှၤကညီလၢကအီၣ်ဘၣ်တပူၤဃီ, တအီၣ်ဘၣ်နီတဘျီဘၣ်သ့ၣ်ကအိၣ်အံၤလီၤ, ဝဲဒိၣ်ခိၣ်သၣ်နီၤလၢအကိာ်ပူၤလီၤအံၤ, အီၣ်ခုဒၣ်ဒၢဒီးတဘၣ်လီၤဒံးဘၣ်နီၤ, မ့ၢ်ဧါ, အဝံၣ်လီၤဆီနီၤ, ကထွဲကွၢ် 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 ကနကန, ကွၢ်, wow ဝဲဒိၣ်ခိၣ်သၣ်နီၤဝဲ, RPG RPG, ကဲ, အိ, ကဲဟီန့ၣ်, ယဆိကမိၣ်လၢ, ယကွၢ်လံ ယတထံၣ်လၢတၢ်လီၤကစဲးနီတမံၤဒီး, နကျီဒိၣ်ခိၣ်သၣ်တထံၣ်လီၤကစဲးနီတမံၤ, ဝဲနချီ, ချီ, ဒီဖျၢၣ်, အီၣ်န့ၢ်ဒီဖျၢၣ်နီၤလဲၣ်ကွၢ်န့ၣ်, နတဲဘၣ်လဲၣ်ပှၤသးပှၢ်လၢညါန့ၣ် ဟးလၢပှၢ်ပူၤန့ၣ်, ယၤလၢကံၢ်ပူၤကဲကဲ, ဒီးထံ, ထံအိၣ်ဒီး, အမၤသးဒ်သိးကမူၤကမူၤမူၤန့ၣ်မ့ၢ်အံၤဂၤန့ၣ်, ကမူၤမူၤလီၤဒီးအိၣ်ဒီးထံမး, ပှၤတဲဝဲအီၣ်အံၤတကွံထံန့ၣ်ဂ့ၤစးအံၤ မ့မ့ၢ်, ဂ့ၤစးအံၤ, နာ်က့, တကွံထံန့ၣ်, ဘၣ်မ့ၢ်တကွံဝါမးစးအံၤဂၤ, တဟါကဲယၤဃံၤန့ၣ်, ကိးလၢယၤဃံၤ အဝဲကိးလၢယၤဘီ, လၢပှၢ်ဝဲဒၣ်, အဝဲဒၣ် ဒီပုၢ်ဒီဝဲၢ် the first time လၢယဂီၢ်န့ၣ် ကအီၣ်ဘၣ်ဆိကတၢၢ်တဘျီမး ဒိၣ်ခိၣ်သၣ်ယဲ, အဝဲတမ့ၢ်လၢအဘၣ်လီၤ, အသၣ်ကတၢၢ်ဒီးအဘၣ်လီၤကျီမ့ၢ်ဘၣ်, ကျီလၢအဒၢထီၣ်န့ၣ်မး, တချုးလၢအဘၣ်လီၤဘၣ်, တချုးလၢအသၣ်ဒံးဘၣ်, တချုးလၢအဖီဒံးဘၣ်, ဖဲအဒၢထီၣ်ဆၢကတီၢ်န့ၣ်, ဒိၣ်ခိၣ်သၣ်န့ၣ် ပကျီအီၣ်ဆိက့မး, အကဲယၤမး အိၣ်ဒီဒူၣ်ဒီထၢဒၣ်, ယၤ, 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 နတဘၣ်ဒီဒူၣ်ဘၣ်ဃးဒီး ယုၢ်ဂီၤ, ယုၢ်ခိၣ်န့ၣ်အမဲာ်ဝါဒီး, ယုၢ်ဂီၤနီၤ, ယုၢ်ဂီၤ ယုၢ်ဂီၤ, တၢ်ဒုးနီၤ, ကနမး, တၢ်ဖိတဲဒုး, ယုၢ်နါသံယဲၢ်မး ပယီၤကိးဝဲ, နအီၣ်ယဝဲအီၣ်ဝဲယၤယုၢ်ဂၤ, ယုၢ်ဂၤယထံၣ်ဝဲအီၣ်နၤကိၤမး, တၢ်ယုၢ်ကဒုးယုၢ်နၤလဲၣ် တၢ်ဒုး, ယုၢ်ဃိးနီၤ, နကွၢ်အမဲာ်တလီၤ ပှၤကိးယုၢ်ဒိၣ်ဒံၣ်ဂၤမ့ၢ်ဘၣ်နီၤ, အမဲာ်ဖးဒိၣ်ဒီး, ယုၢ်ဒုးလၢ်, တၢ်ခးမိၢ်ပှၢ်ဖးပှၢ်ဖးဒိၣ်ညါမ့ၢ်လဲၣ်, မ့ၢ်နဘၣ်သၢလွံၢ်ဒုယၤမးနီၤ, လွံၢ်ဒု, ကနၣ်ဒီးဒၣ်, ဝဲဒၣ်ပဒိးဘၣ်လံဒၣ်, ဒိးဘၣ်လံဒၣ်, တၢ်ဖိတဲနဝံၤဒံးဧါ, ဝဲလဲၣ်, ဆၢလီၤနီၤ, တကျိတၢ်ဖိသၣ်ယၤလဲၣ်, အီ တၢ်ကိးဝဲယဲၢ်ပျိ, တၢ်ခါယၤဆူၣ်တအိၣ်ဘၣ်နီၤ, နကျီခိၣ်ထံထံ, လိာ်ဘိတမ့ၢ်ဘၣ်နီၤ, ယဲၢ်ပျိ ယဲၢ်ပျိ, တနံၤညါဒ်နီၤ ယၤဒ်နီၤ, ဒံးခွါထးခိၣ် 30 န့ၣ် ပလၢ်စ့, အဝဲဒိးခိၣ် 20 ဒီး တၢ်ဘၣ်တၢ်ဝံဆှးသၢလွံၢ်ခိၣ်, ဘၣ်သၢဒု လွံၢ်ဒု, တၢ်မၤအိၣ်အီၣ်တသ့ဘၣ်တဒု ဘၣ်လၢနါသံယဲၢ်တဒု, ကဲ က့ၤလီၤလံ လၢတၢ်ဘၣ်တ့ခဲလၢာ်အကျါန့ၣ် ယကပျးသုတၢ်ဘၣ်တ့တခါအံၤန့ၣ် လီၤဆီ, အဝဲအံၤန့ၣ် ကပီၤ ကပီၤ, ကပီၤလုာ် ကပီၤလုာ်, ကပီၤခါအံၤကွၢ် အိၣ်ဒီးဆှုၣ် အိၣ်ဒီးဒံး အိၣ်ဒီးကွၢ်လံ, လီၤဆီတစဲးနၤဧၢ ကပီၤတဘ့ၣ်, ဝါဆးထီၣ်ဒၢးဒၣ်, ဆးထီၣ်ဒၢးဃဲ ဃဲဃဲကွၢ်န့ၣ် ယူၤဃီၤဝဲကြဲး ကြဲး ကြဲး ကြဲးန့ၣ်, ဘၣ်တ့လီၤဆီဒၣ် တၢ်ကူၣ်ဘၣ်ကူၣ်သ့အိၣ်လီၤတၢ်, ဝါယူၤဃီၤဝဲကြဲး ကြဲးန့ၣ် ထံၣ်ဝဲဒၣ်တဘိတဘိဒၣ်န့ၣ်, အထံၣ်ဝဲဒၣ် ထံၣ်ဝဲဒၣ်, သ့မးဒၣ်, ယၤန့ၣ်, တၢ်ဖိတၢ်လံၤမးကျၢၤလၢမီကွၢ် ထံၣ်ဝဲ, ထံၣ်ဝဲ, ဟဲက့ၤကိးက့ၤခါဒုးလၢကျိးပူၤ, လၢဘုခ့ကျါ, ဃ့ခါဖျိ ဃ့ခါဖျိ, ကျီတၢ်ဖျိဒ် ကျီတၢ်ခါမ့ၢ်, ဆူလဲၤလဲၤကျီသ့မး, မၤသ့န့ၣ်နီၤ, တၢ်ခွါလီၤနီၤအံၤ ကျီတၢ်ဖျိအသ့ဒီဒံးအသ့, ကဲခိၣ်ဒီဒံး ခိၣ် 30 ဘၣ်ယုၢ်မဲာ်တဘိ, ခိၣ် 30 ဘျဲၣ်ယၤ, ကျီတၢ်ဖျိ, လၢတၢ်တြီကပၤအံၤ, မတၤလၢထီၣ်ဖဲးဃုာ်အီၣ်ဂၤန့ၣ်လဲၣ်မ့ၢ် နထီၣ်တုၤဝီယၤ, ခံကိၢ်ဒီးခံဧါ, ထီၣ်ဖဲးဃုာ်လၢနကါလဲၤတုၤဒံးဧါ, ယူၤဝဲမဲ ယူၤဝဲမဲ, ကဲဃိယုၢ်လံ, ပဃိယုၢ်န့ၣ် ယုၢ်န့ၣ်ပဃိန့ၣ် ပဒိဖျါတန့ၢ်ဒီးတဘျီညါ, ယုၢ်နဃိနဒိဖျါန့ၢ်လၢၤဘၣ်, ဃိယဲနီၤ, ယုၢ်ဖးဒိၣ် ယုၢ်ဖးဒိၣ်, ယုၢ်ဖးဒိၣ်နီၤ ယကွၢ်လံ, ယုၢ်ဖးဒိၣ်ဝဲ ပငါမးဘိ ဒီပရံးယုၢ်ဖးဒိၣ်န့ၣ်, လၢန့ၣ် ယုၢ်ခိ ယုၢ်ခိ, ကွၢ်ယုၢ်ခိလံ, ယုၢ်ခိန့ၣ် မ့ၢ်ဝါမး ယုၢ်ခိအံၤ, ယုၢ်ခိ, နထံၣ်ဘၣ်ဘျီယါဘျီဒၣ်ယုၢ်ခိဒၣ်, ယုၢ်ခိ, အဘၣ်လဲၤဒီးလၢပှၢ်ပူၤညါန့ၣ် အီပုၢ်ဒီဝဲၢ်ဧၢ, အဝဲယအိၣ်တက့ၢ် သးအိၣ်တကိးယၤတုၤလီၤလံနၤ အိၣ်တက့ၢ် သးတလၢယၤဘၣ်နၤ အိၣ်တက့ၢ်, အိၣ်ကံၤ အိၣ်ကံၤ အိၣ်တက့ၢ် ယပှၤဂံၢ်, အဝဲတၢ်ညါအံၤန့ၣ် လီၤလီၤဆီဆီလၢမၤကယလဲၤဒီးယုၢ်မး, ယဝဲဒၣ်န့ၣ် ဟိဖျိဟိဖျိ, တၢ်ခါအံၤန့ၣ် ယုၢ်ပကါဃ့နီၤ ပမၤဃ့လီၤဒီး ပဖီဒီးဟိဖျိမး မ့ၢ်ယါဘျီ, ဖီဒီးဟိဖျိလၢဝဲန့ၣ် ပြးတၢ်သး ကွၢ်လၢပဖီကီနီၤ တလဲၤအိၣ်တက့ၢ်တိၢ်လံနၤ, ဝါ, အိၣ်တက့ၢ် အိၣ်တက့ၢ် မၤက့ၤမၤက့ၤ အိၣ်တက့ၢ်မၤက့ၤ, အိၣ်ဒီးဟိဖျိပှဲၤ, ဘၣ်ဆၢလၢယၤ, ယန့ၣ်မံပာ်လံမး, အီၣ်ယၤပြး ဝဲမၤစဲးဘိလၢကဘျီ, ကလဲၣ်မတဂၤဒ်မတဂၤဖိတဂၤအံၤဒီးလဲၣ်ဒီးဟီၣ်ဒီးကီးဒီး ပှၤဒိတၢ်ဂီၤမူဒီးတချုးဒီးတဒါဒီး ဘၣ်လီၤနဘၣ်ကိးဝဲတဘၢဘၢန့ၣ် ကွၢ်ဝဲလံတဘျီ, နမဲာ်တူၢ်ထီၣ်ဂီၤ နၢ်ထီၣ်ဂီၤ နကိာ်ပူၤထီၣ်ဂီၤ နၢ်ဒ့ၣ်ထီၣ်ဂီၤ ပျီကဲလဲၣ် နဖီၣ်နၢ်လဲၣ်အဘျီ, ဝဲ, ဝဲပလၢကူ, အဝဲန့ၣ်ကဲဝဲဒၣ်မတၤတဖျိလဲၣ်ဘျီ, ဟါ, ဟိဖျိ, ကိးမလီၤသံအဘျီ, ညီဒီးကိးဒၣ်, တၢ်နၤညါလဲၣ်ဘျီ, ကၢၢ်သးလၢလဲၤဒီးယုၢ်န့ၣ်, ဒီးယုၢ်, ဒံးအခိၣ် 40 ဘျီဘၣ်သၢ, ဒုးလီၤမး, ဟးန့ၣ်, ကဲ, ဘျီ, ဖဲလဲၣ် တၢ်ညါန့ၣ်အီၣ်မ့ၤ, အဝဲ, နမၤတၢ်ခွါဒီးန့ၣ်, ယကမၤ, ကအီၣ်တၢ်ခွါန့ၣ် တၢ်ခါန့ၣ်ဖီမုၢ်ဂီၤလံဧါ, တၢ်ခါလၢမုၢ်, အဝဲဒၣ်တၢ်ညါလီၤတိၢ်လီၤဆီ, ယုၢ်ညါလၢစုဖီဂီၤ, ယုၢ်ညါဒီးဟိဖျိနီၤဘျီနီၤ, အီၣ်မ့ၤတၢ်ညါဒီး, ယကအီၣ်တၢ်တိၢ် အီၣ်မ့ၤဒီးတၢ်ဂုၤတၢ်ဂၤနီတမံၤဘၣ်, ပအီၣ်မ့ၤဒီးယုၢ်ညါတခွးလီၤ. Let's go ကဲ ဒီပုၢ်ဒီဝဲၢ် အဝဲအံၤဒုး ဟါညါဒီး တၢ်အီၣ်လီၤလီၤဆီဆီလၢယဆၢအီၣ်ဖးယံာ်လံလံ ယတအီၣ်ဘၣ်ဘၣ်မး တဟါညါဒုး ဝဲကဲက့ၤတၢ်သီလၢယဂီၢ် ဘၣ်မနုၤဃိလဲၣ် ယတအီၣ်ဘၣ်ယုၢ်ညၣ်ဒီးတၢ်ပျိယဲဘၣ်န့ၣ် န့ၢ်ဝဲဒၣ် 3 နံၣ် 3 လါလံဘျီ အဆိကတၢၢ်တဘျီ ယအီၣ်ဘၣ်ဒီးလၢနဖီဒုးအီၣ်ယၤဒီး အဲ ဝဲအဃၣ်သ့ၣ်လီၤဝဲလီၤဘျီ အ့ ကဘျဲၣ်နၤထံၣ်နီၤ ဝါ ဝဲ က့ၤဆူက့ၤဘၣ်ဒီးကွဲး တၢ်အံၤ ဃိဖျိန့ၣ် ကီၢ်ချၢအိၣ်ဒံးလဲၣ်နီၤ ဃိဖျိကီၢ်ချၢလီၤ ယိၤကီၢ်ပူၤမးအိၣ်တအါဒံးဒီးကီၢ်ညီကီၢ်ဘၣ် ကဲ ပဆိၣ်ဂ့ၤတၢ်အီၣ်ကဲနီၤ ကစၢ်ဧၢ ဆိၣ်ဂ့ၤမၤကစီဒီ စပိာ်မူလၢမ့ၢ် နကဲစပိာ်မူလံန့ၣ်ဘၣ် ကယဲၢ်မ့ၢ်တၢ်အီၣ်ခဲလၢာ်န့ၣ် ဖီကဘၣ်ဘၣ်လီၤ ပမ့ၢ်ဟ့ၣ်လီၤနၤတၢ်တခါအံၤန့ၣ် ဖီလီၤန့ၣ် ကစၢ်ဘၣ်ထွဲနီၤ ဖီလၢကစၢၢ်ခိၣ်စတဲဒီးဖီဝဲသ့ ဖီလၢဝ့ၢ်ပူၤဖီဝဲသ့ အဃိန့ၣ်ပှၤ ဒ်န့ၣ်ပခီဆံးဆံးမ့ၢ်ယၤန့ၣ် နပခီဆံးဆံးမ့ၢ်ယၤ ဆံးလၢ မ့ၢ်လဲၣ် ယၤဒ်ဆံးမ့ၢ်ယၤ ယၤဘူၣ်ဧါ မၤလၢတၢ် တၢ်မိၢ်အ့ၣ်လီၤ အုၣ်ဒီးမနုၤလဲၣ် ပှၤဟီၣ်ပျိၢ်န့ၣ် တၢ်နါဝဲဧါ ဝံၤ ပမ့ၢ်ကိးလၢဝံၤလဲၣ်န့ၣ် ယအဲၣ်ဒိးအီၣ်ဖးအံၤန့ၣ် ယအဲၣ်ဒိးအီၣ်ဃိန့ၣ် ဆိကမိၣ်, ဆိကမိၣ်ဝဲဒၣ်, အဲၣ်ဒိးအီၣ်တအဲၣ်ဒိးအီၣ်န့ၣ်, ထူၣ်ဆါလီၤသး လဲၤလၢယါလဲၣ်လဲၤဒီး, လၢကစၢၢ်ကျါန့ၣ်, လၢစံးဘီမ့ၢ်အီၣ်မ့ၢ်, မၤတၢ်ကပီၤနီၤ, တၢ်ကပီၤဒီးပာ်ပဲဘျိန့ၣ်, ဂ့ၢ်ခါ, အကဟဲယၤမ့ၢ်ကဟဲဆံးယၤ, ဟဲလၢ, လၢစံးဘီသက့အီၣ်မ့ၢ်တဝီမး, အဲၣ်ဒိးမ့ၢ်ဟးလၢပှိၢ်အံၤမး မ့ၢ်ဒုးအစးတလဲမး, အလံၤလံၤမိၢ်ခဲအီၣ်အံၤ, လံၤမိၢ်ညါလီၤအ့ၣ်တံၢ်လီၤအ့ၣ်တံၢ်ဒီး, လၢဖဲလၢကဲလၢ, ကဲလၢ, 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 စကဲတကိး, ပလဲၤဃုအယုၢ်ဘျီယၤ, ယကဖီညါသံသိးအ ယုၢ်, သုဝံၣ်ဘၣ်ဘျီ, နအီၣ်ယၤဘူၣ် ဘၣ်သ့ဧါ, ယဘျီယမ့ၢ်ကးလၢနဖီတၢ်သ့ဧါကွဲးန့ၣ် ပှၤဝဲကွံာ်နၤ နအီၣ်ယၤဘူၣ်, ယကဖီပျၢ်နၤ, ယညၣ်သံသိးယအီၣ်ဘူၣ်ယၤ အဃ့န့ၣ်အီၣ်ဘူၣ်ဘၣ် မ့ၢ်ယုၢ်ဖးဒိၣ်နီၤ, ယုၢ်ဖးဒိၣ်နာ်က့, ယုၢ်ဖးဒိၣ်န့ၣ်ဖီသံသိး, နအီၣ်ဘၣ်အါယၤဘၣ်, ယုၢ်ဖးဒိၣ်နာ်က့, ဖီအဃ့ဃ့န့ၣ်, လၢစပလ့ဝဲနမုၢ်အါ အခဲမ့ၢ်မ့ၢ်န့ၣ်ဒိၣ်, ဖဲကဲ, ဖဲကဲ, ယုၢ်က့ၤက့ၤဒုး ကၠီလိာ်ကီၢ်ချၢလၢ်ဘျီ, ယလဲၤဃုခးယုၢ်ဒုးမး, ပကိးန့ၢ်ယုၢ်ဒုးမံၤလၢယုၢ်တခွံၣ်ဧါ, အတၢ်ဆံးမး, ဘျီဒီးအီၣ်, ယုၢ်ခိ ယုၢ်ခိ, ကဲယုၢ်ခိမး, ယုၢ်ခိလၢအပျံၤဧါ, အဒိၣ်တုၤ, အဒိၣ်တုၤဘၣ်လၢ အံၤကဟဲဒံး, ပခွါဝါ, ကဟဲဒံး, ဒ်ဟဲဒ်မုာ်လၢ်, ဟံးပတူၢ်လီၤမး, မံလီၤမံတအိၣ်န့ၣ် ဒါလီၤဝဲတၢ်မဲာ်ညါ, ပှၤန့ၣ်တမ့ၢ်ပှၤတီသးဘၣ်, ပှၤမ့ၢ်အိၣ်သးနၢ်ဆံးဆံးခီမ့ၢ်သးလၢအိၣ်ဖျဲၣ်လၢသုလၢ အီၣ်မ့ၤသ့န့ၣ်, လိၣ်မ့ၢ်အိၣ်လီၤ, ပှၤမ့ၢ်အိၣ်သးဒီးအီၣ်ထံချီဆၢဒီး, ယတအီၣ်ထံချီဆၢ, အီၣ်ခံဂၤလၢမ့ၢ်, အီၣ်ခံဂၤလၢမ့ၢ် ဂုာ်ဘၣ်ပှ့ၤမး ယုၢ်ဒုးမးဟီၣ်ခိၣ်ဃုကဲန့ၣ်ဧါ, ပဒီးလံဧါ, ပှၤဝံၣ်သိညါ ပလၢကံက့ၤနီၤ, မၤတဘၣ်က့ၤနီၤ, လၢအီထံတဘ့ၣ်, ပဘၣ်နီၤနီၤဒၣ် မ့ၢ်ပလၢယုၢ်အီၣ်ဝဲဘူၣ်လၢၤဘၣ်, အဝံၤနီၤဘၣ်နီၤ, ပှၤနဖီဒၣ်ကလၢဝံၤတံၢ်, ကဲ, ဒီပုၢ်ဒီဝဲၢ်တၢ်ဘျုးတၢ်ဖှိၣ်နီၤ လဲၤဃုအီၣ်ဂ့ၤဖိမါယုၢ်ဒီး ကစၢ်အီၣ်ဒၣ်လၢယုၢ်ဘၣ်အိၣ်တၢ်ပှဲၤလိၣ်လီၤအံၤ, အလံၤတလိၣ် သရၣ်လိၣ် အမိၢ်တလိၣ် အဂ့ၢ်လိၣ်ကဲၤပူလီၤန့ၣ်, ကဲ, တၢ်ဘျုး, ကၠီဆိၣ်ဂ့ၤ bye bye, peace.